အထီထူၣ် ပူဖျဲးထူၣ် အိၣ်ဝဲဒၣ် တကထၢတကထၢန့ၣ် တုၤလၢပူဖျဲးလၢဆွ့ တဘၣ်ဟဲခုၣ်ထီၣ်လၢၤဘၣ်, တဘၣ်ကဲဘုလၢဟီၣ်ခိၣ်ချၢတဘ့ၣ်ညါလၢၤဘၣ်. တုၤလၢတၢ်ခုၣ်ထီၣ်ကဲ တၢ်ဖိဃၢ်ဟီၣ်ခိၣ်ချၢအံၤန့ၣ် အကဲတၢ်နာ်, တၢ်နာ်, ပဘၣ်မၤလိလီၤဆူၣ်မၤလိလီၤစး တုၤလၢ တၢ်ပူၤဖျဲးက့ၤတၢ်ကဲဘုဟီၣ်ခိၣ်ချၢ, ပကတဘၣ်အိၣ်ဒီးဟီၣ်ခိၣ်ချၢတဘ့ၣ်ညါလၢၤဘၣ်. ပူၤဖျဲးလၢဆွ့န့ၣ် ဂ့ၤကတၢၢ်ထူၣ် ချံးကတၢၢ်ထူၣ် တုၤလၢအရဟံၣ်နိဗ္ဗာန် အန့ၣ်လၢပအိၣ်ဟီၣ်ခိၣ်ချၢန့ၣ် ပမၤန့ၢ်ပှဲၤကထၢလီၤ တုၤလီၤ အန့ၣ်အိၣ်ဒၣ်ဝဲဒၣ်လၢ တဂၤဒီးတဂၤလၢကနၢ်ပၢၢ်ခီဖျိ အန့ၣ်အတိခိၣ်တမံၤ, ဒီးတမံၤဒီးန့ၣ် တၢ်မၤလိလီၤဆူၣ်မၤလိလီၤစး, တုၤလၢပသ့ၣ်ညါထီၣ်တၢ် ပနၢ်ပၢၢ်တၢ်, တုၤလၢအိၣ်ဒီးတၢ်ကဆှဲတကဆှီ, ပအိၣ်စကံးစကီး, ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်စူၢ်ကညီၤသးကညီၤ တၢ်အဲၣ်တၢ်ကွံတၢ်စူၢ်ကညီၤသးကညီၤန့ၣ် အမၢလၢပအိၣ်စ့ၢ်ကီးစ့ဟီၣ်ခိၣ်ချၢတဘ့ၣ်ညါအံၤ, ပမ့ၢ်တဲတၢ်စိၣ်လၢအဒိၣ်တုာ် ခံမံၤကလီန့ၣ်ဒီး တၢ်အဲၣ်ဒီးတၢ်သးကညီၤ, တၢ်အဲၣ်ဒီးတၢ်သးကညီၤခံကၢ်အံၤန့ၣ် အမၢလၢပအိၣ်စ့ၢ်ကီးစ့, အိၣ်စ့ၢ်ကီးမုာ်, အိၣ်စ့ၢ်ကီးနီၢ်ယၤ အိၣ်စ့ၢ်ကီးစ့လံန့ၣ် အိၣ်စ့ၢ်ကီးမုာ်, မ့ၢ်ကီးဒီး အိၣ်ဒီးတၢ်ဃိတၢ်ဖိး တၢ်အဲၣ်တၢ်ကွံလၢအဂ့ၤ တၢ်အဲၣ်န့ၣ်အလိၣ်ဒိၣ်, ပအိၣ်ဟီၣ်ခိၣ်ချၢဘ့ၣ်န့ၣ် ပမ့ၢ်တအဲၣ်လၢသးဘၣ်န့ၣ် တၢ်အိၣ်မုာ်အိၣ်ခုၣ် နီၢ်ဂၤတအိၣ်ဆီဘၣ်. တၢ်အိၣ်မုာ်အိၣ်ခုၣ်မ့ၢ်ဘၣ် ပအဲၣ်လၢသး, ပတမၤအၢမၤသီလၢသးဘၣ်. ခီပညီသးကညီၤလၢသး, အဲၣ်လၢသး သးကညီၤလၢသး အံးဆွဲကွၢ်ဆွဲလၢသး, တၢ်တဲလၢအဘူးကတၢၢ်ထူၣ် လၢပအိၣ်လၢဒၢဒၢလီၢ်တၢ်ဝဲတဂၤတဂၤ, ဘူးကတၢၢ်ထူၣ်တၢ်ကဲမိၢ်ကဲပၢ် တၢ်ကဲဖိကဲလံၤ ကဲပုၢ်ကဲဝဲၢ် လဲၤတုၤလၢဂိၢ်မီၢ်စ့ၢ်ကီး, ဂိၢ်မီၢ်စ့ၢ်ကီးလၢ ယံာ်လၢဃီထီဒီး တုၤလၢထံးလၢကီၢ် အဲၣ်လၢသးကွံလၢသး စူၢ်ကညီၤသးကညီၤလၢသး, အန့ၣ်ပအိၣ်မုာ်အိၣ်ခုၣ် ဒ်သိးသိး, နီၢ်ကလၢပကဲပှၤကူပှၤကညီဒ်သိးသိးလံန့ၣ် ပလဲၤဒီးဆူ အဲၣ်ကွံစူၢ်ကညီၤသးကညီၤဒီးတၢ်ဖိဃံတၢ်ဖိဃၣ် တၢ်အိၣ်ပခိၣ်ပဃၢၤဒီးခုၣ်ဒီးခုၣ်လီၤ. အန့ၣ်တမ့ၢ်လၢတၢ်သိၣ်တၢ်သီအဂုၤအဂၤရးဘၣ်. အရးန့ၣ်ခုထီၣ်ဒ်ဂ့ၤဒီး ဒ်အါဒ်ဂ့ၤ ထဲတၢ်အဲၣ်တၢ်ကွံတၢ်စူၢ်ကညီၤသးကညီၤ ခံထံၣ်န့ၣ် အမၢလၢတၢ်အိၣ်မုာ်အိၣ်ခုၣ်ရးလၢ်လံ. နကွၢ်တၢ်ကိၢ်တၢ်ဂီၤလၢတၢ်မၤသံမၤဆါလၢအသး, တၢ်မၤအၢမၤသီလၢအသး, အမၢလၢတၢ်ကိၢ်တၢ်ဂီၤအိၣ်တမီၢ်လီၤ. ဒ်သိးလၢပှၤအိၣ်လၢကီၢ်ကးဃၢ ကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်န့ၣ်ဒ်န့ၣ်က့, မ့ၢ်တအဲၣ်လၢသးကွံလၢသးန့ၣ် မၤသံမၤဆါ မ့မ့ၢ်ကွၢ်ဒီးတၢ်ကစီၣ် အိၣ်ကီးမၤနံၤဂီၤဟါ, မၤနးလၢသး မၤအၢလၢသး, ကူၣ်လၢသး ညၣ်လၢသးန့ၣ် တအိၣ်ဒီးတၢ်အဲၣ်တၢ်ကွံတၢ်စူၢ်ကညီၤသးကညီၤဘၣ်. ကီၢ်ကးဃၢ ခးလၢသး ဒုးလၢသး လီၤဆီဝဲဒၣ်လၢတၢ်ဒုးသုး, တၢ်လၢတၢ်သုးကန့ၣ် ကသးကညီၤလၢသးတအိၣ်ဘၣ်. အိၣ်ထဲတၢ်သူၣ်ဘၣ်တၢ်သးဘၣ် ကမၤသံလၢသး မၤဆါလၢသး, ခးလၢသး ဒုးလၢသး, တၢ်အဲၣ်တၢ်ကွံ တအဲၣ်လၢသးဒီး, တအဲၣ်လၢသး, တသးကညီၤလၢသး, အန့ၣ်တၢ်မုာ်အိၣ်ဂီၢ်, ပမ့ၢ်တအဲၣ်လၢသးကွံလၢသး စူၢ်ကညီၤသးကညီၤန့ၣ် တၢ်မုာ်တၢ်ခုၣ် လၢကခုၣ်ထီၣ်လၢအိၣ်အတအိၣ်ဘၣ်. အန့ၣ်တမံၤဒီး ပဘၣ်အဲၣ်လၢသးကွံလၢသး စူၢ်ကညီၤလၢသး ကညီၤလၢသး, အန့ၣ်တၢ်မုာ်တၢ်ခုၣ်ကအိၣ်ဝဲဒၣ်. အန့ၣ်ဒီးတမံၤ ဒီးတမံၤဒီးန့ၣ် ပကဘၣ်ဃံးဃာ်ဖီၣ်ဃာ် လၢတၢ်သိၣ်တၢ်သီ ဒိၣ်ကတၢၢ်ရးကတၢၢ်ထူၣ် လီၤဆီဝဲဒၣ်လၢတၢ်သိၣ်တၢ်သီအကဲတၢ်နီၢ်ကီၢ်, တၢ်သိၣ်တၢ်သီအကဲတၢ်နီၢ်ကီၢ်လၢအဘၣ် လၢအဂ့ၤ လၢအဒိၣ်ထူၣ် လၢကမၢလၢပတၢ်အိၣ်မူ မုၢ်ဆ့ၣ်ဂီၤဟါ အလဲၤဝဲဒၣ်လၢအဂ့ၤလၢအဘၣ်န့ၣ် တၢ်လၢအဘၣ်ဒီးတၢ်လၢအဂ့ၤ အကမၢလၢတၢ်အိၣ်တၢ်ဆိးလၢပကဲပှၤကညီန့ၣ် အဒိၣ်ထီၣ်ထီထီၣ် မုာ်ထီၣ်ခုၣ်ထီၣ်ဂ့ၤထီၣ်ဝဲဒၣ်စ့ၢ်. အန့ၣ်ပဘၣ်ဖီၣ်ဃာ်ဘၣ်ကီ ဖီၣ်ဃာ်တၢ်စိတၢ်စီၤ မ့ၢ်တၢ်အိၣ်မူလဲၤစကြဲဝဲဒၣ်ဒီးတၢ်နီၢ်ကီၢ် ဘၣ်လီၤတၢ်နၢ်ပၢၢ်ခီဖျိဘၣ်မံဘၣ်စၢ်ဘၣ်နီၢ်နီၢ် မၤနၢ်ပၢၢ်ခီဖျိ သ့ၣ်ညါ သ့ၣ်ညါ သ့ၣ်ညါတၢ်လၢတဘၣ်ဒီးတၢ်နီၢ်ကီၢ်ဘၣ် ကအိၣ်က့ၤ တဘၣ်ဂ့ၤဘၣ်ဂ့ၤ လဲၤကျဲတဘၣ်ဘၣ် အိၣ်ခုထီၣ်ခုလီၤ. အန့ၣ်ပကဘၣ်မၤလိမၤဒိး ဃုစံးခီသ့ၣ်ညါ တၢ်စိတၢ်စီၤလၢအဘၣ် ပမ့ၢ်တဲတၢ်စိတၢ်စီၤထီၣ်ခဲန့ၣ် ရၤခုထီၣ်ခုလီၤ အိၣ်ဒီးလါထံ အိၣ်ဒီးတၢ်စူၢ်တၢ်နာ်ခုထီၣ်ခုလီၤ. ဘၣ်ဘျီန့ၣ် အမၢလၢပစူၢ်ပနာ် လၢတၢ်စူၢ်တၢ်နာ်တမံၤတမံၤတစၢ်တစၢ် ပဘၣ်နာ်လၢအဘၣ် နာ်လၢအဂ့ၤလၢအဘၣ်ဒီးက့ၤ လၢအအိၣ်ဒီးတၢ်နီၢ်ကီၢ် ပကိးဒီးတၢ်နီၢ်ကီၢ် สัจจะความจริง တၢ်နီၢ်ကီၢ် အနီၢ်ကီၢ်ဆူပှၤတၢၢ် မၤဝံၤဒီးမုာ်ဆူပှၤတၢၢ် ဘၣ်ဆူပှၤတၢၢ် ဂ့ၤဆူပှၤတၢၢ် ဆံၣ်ကျၢၤဆူပှၤတၢၢ် ဒီးဘၣ်ဘျီဘၣ်မံမံဘၣ်စၢ်စၢ် စိာ်စီတၢ် အမၢလၢပစူၢ်နာ် ဝံၤဒီး အမုာ် အမုာ်တစိၢ်တလီၢ် အမုာ်တခီၣ်တဘျီ အတဘၣ်ဂ့ၤဘၣ်ကျိၤဘၣ် တဘၣ်လၢတၢ်နီၢ်ကီၢ်ဘၣ် အကတၢၢ်လၢအကၠီခံ မၢလၢလဲၤဂ့ၤကျဲတဘၣ်ဘၣ်ကီလၢ ဟးဖျိးဂ့ၤ အကဲတၢ်ဟးဖျိး အကဲတၢ်ဟးဖျိးလၢပူၤကၠီတဲဒီး โมหะ ခါန့ၣ် အความหลง မုာ်တစိၢ်တလီၢ် ဘၣ်ပသး အဘၣ်ဒီးပသး မ့ၢ်ယတဘၣ်ဂ့ၤဘၣ်ဂ့ၤဘၣ်ဂ့ၤဘၣ်ကျိၤဘၣ်. အန့ၣ်ပဘၣ်ဆိကမိၣ်ဘၣ်ကယၤ ဘၣ်မုာ်အီၤတၢ်ခုတၢ်ဆှါ လၢအလီၤတံၢ်လီၤဆဲးက့ၤ ပမုာ်ပတၢ်အိၣ်မူ အန့ၣ်တၢ်လၢကဆံၣ်ကကျၢၤကမုာ်ကခုၣ်န့ၣ် ခီပညီ ပဘၣ်စူၢ်ဘၣ်နာ် ဘၣ်ဟံးန့ၢ်တၢ်စိတၢ်စီၤလၢအကဲတၢ်နီၢ်ကီၢ် အကဲတၢ်ဂ့ၤ အကဲတၢ်ဘၣ် စပှၤတၢၢ် အန့ၣ်ဒီးတမံၤလၢမ့ၢ်လၢပတၢ်အိၣ်မူအိၣ်မုာ်ခုၣ် ဒီးတမံၤဒီးန့ၣ် ပကဘၣ်အိၣ်ဒီးတၢ်ခီဖျိ လီၤဆီဝဲဒၣ်လၢတၢ်အိၣ်စကံၢ်စကီလၢ ပက တၢ်ပအိၣ်စကီတတီၤတတီၤ တတီၤတတီၤန့ၣ် ခီပညီ ဒ်သိးလၢပအိၣ်လၢပဒၢပလီၢ်န့ၣ် အကဲတၢ်အိၣ်စကီ လၢအဘူးကတၢၢ်ထူၣ် ပကိး สถาบันครอบครัว လံ အိၣ်စကီဒီးလၢဇံၣ်လၢဃီ အိၣ်စကီဒီးလၢထံလၢကီၢ် ခဲလၢာ်ခဲဆ့ ပကဘၣ်ဃုဖီလၢကမၤစကံၢ်စကီ မၤဒ်လီၤစၢ်လၢပအိၣ်စကီမုာ် တိစၢၤသး မၤစၢၤလီၤသး တၢ်ဖံးတၢ်မၤတမံၤတမံၤတစၢ်တစၢ်လၢ မၤဝံၤန့ၣ် အကဲတၢ်မုာ်တၢ်ခုၣ် အကဲတၢ်ဒိၣ်ထီၣ်ထီထီၣ်လၢအစ့လၢအဘၣ်လၢအဂ့ၤ အန့ၣ်ပကဘၣ်တိစၢၤမၤစၢၤလီၤသးလၢတၢ်အိၣ်စကီလၢကမုာ် ဃူဃူဖိးဖိး တၢ်လၢတၢ်ဃူတၢ်ဖိးန့ၣ် အမုာ်လၢပအိၣ်စကီမုာ်န့ၣ် နအိၣ်စကီနမ့ၢ်တဃူဘၣ်နီၤ မၤတဲပသး မၤတဲပတၢ် ပတဲကွၢ်လီၤသးဒိၣ်တဂၤထီတဂၤ အန့ၣ်န့ၣ် တဂၤဂၤကွၢ်လီၤသးဒိၣ် တဂၤဂၤကွၢ်လီၤသး အဂ့ၤဒၣ်ဝဲ တဃူတဖိးတမၤစကံၢ်စကီလၢတၢ်ဒီဂီၢ်ဘၣ်. အန့ၣ်နအိၣ်စကီဒီးတမုာ်လီၤက့ၤဘၣ် တၢ်ဂ့ၤထီၣ်ဘၣ်ထီၣ်မုာ်ထီၣ်ခုၣ်ထီၣ်တအိၣ်ဘၣ်. န့ၣ်ပဘၣ်ဃူဘၣ်ဖိးမၤစကံၢ်စကီ ပဘၣ်နီၤဖးစ့ၢ် တၢ်ဆၢကတီၢ် တနံၤတနံၤ တနွံတနွံ တလါတလါ တနံၣ်တနံၣ် တၢ်ဆၢကတီၢ်လၢပမၤပတၢ်အိၣ် တနံၤအတီၢ်ပူၤ တၢ်ဆၢကတီၢ်လၢပကမၤတၢ်လၢအကဲတၢ်ဒီဂီၢ် စကံၢ်စကီ ပကဘၣ်နီၤဖးလၢအစ့ၢ် အန့ၣ် လၢထီၣ်ပှဲၤထီၣ်ဂ့ၤ နီတမံၤဒီးလၢပက မၤဒ်လဲၣ်ကလဲၣ်လၢပတၢ်အိၣ်မူန့ၣ် လၢအဂ့ၤပှၤကိးလၢအလၢထီၣ်ပှဲၤထီၣ် တၢ်လၢပမၢပတၢ်အိၣ်မူ လၢအကလၢထီၣ်ပှဲၤထီၣ်န့ၣ် အခီပညီဝဲဒၣ် ပကဘၣ်အိၣ်ဒီးတၢ်ခု တၢ်ခု ခုဖံးခုမၤ တၢ်လၢတၢ်ခုဖံးခုမၤန့ၣ် မၢလၢပတၢ်အိၣ်မူလၢထီၣ်ပှဲၤထီၣ် တအိၣ်ဒီးတၢ် အဂၤ လၢကမံလိာ်ကမၣ်ဘၣ် ပကဘၣ်ပလီၢ်စးထီဘိ တၢ်အိၣ်မူန့ၣ်ဘၣ်ပလီၢ်လီၤစး တဘၣ်စးပနီၣ်လီၤစးဘၣ် တအိၣ်ထံလီၤစး ထၢၣ်လီၤစး လၢကဖံးကမၤ ကဃုကဃၣ် လၢတၢ်အိၣ်မူလၢကဒိၣ်ထီၣ်ထီထီၣ်ဝဲဒၣ်စ့ၢ် အါနီၢ်လၢ တပလီၢ်ဆူၣ်ပလီၢ်စး တပလီၢ်တၢ်အိၣ်မူဘၣ် မၤတ့ၢ်တၢ်မုာ်တၢ်မုာ်လၢတၢ်ဘၣ်စး တၢ်မုာ်လၢတၢ်ဘၣ်စး တမ့ၢ်အမုာ်လၢအဘၣ်ဘၣ် ကိးလၢဂၤန့ၣ် ပစးလီၤတၢ်မုာ်ဘၣ် ပမ့ၢ်ပဘၣ်ဟးဖျိးဘၣ်ကီး တပလီၢ်ဘၣ် တခုဘၣ် တဖံးတမၤတၢ် တၢ်ဆၢကတီၢ်လၢပနံၣ်ပလါဒီးလဲၤထံတံၢ် ပှၢ်လီၤထံတံၢ် တၢ်ဆၢကတီၢ်တခီပှၤဘၣ် တဃုန့ၢ်တဃၣ်န့ၢ် တဖးန့ၢ်တၢ် ဆံးတၢ်ကျၢၤဘၣ် တုၤလၢပပှၢ်ဘျီ တၢ်တလၢထီၣ်တပှဲၤထီၣ်ဘၣ် တၢ်ဆံးတၢ်ကျၢၤမ့ၢ်တအိၣ်ဘၣ်ဘၣ်ဘျီ လီၤနးလီၤကျံၤကဒီးတၢ်ကၠီခံဒီးက့ၤ အန့ၣ်ပဘၣ်သ့ၣ်ညါနၢ်ပၢၢ်ခီဖျိ လၢတၢ်အိၣ်မူလၢအကမုာ်ကခုၣ် မ့မ့ၢ်လၢတၢ် လၢ မုာ်ခုၣ်ဒီးလၢတၢ်နၢ်ပၢၢ်တၢ်ခီဖျိ တၢ်လၢဆူၣ်လၢစးဘၣ်ဒီးန့ၣ် အလိၣ်ဒိၣ်ဒီးက့ၤ နီၢ်ကပၤမၤမုာ်မၤဝဲ မ့ၢ်လၢတၢ်အိၣ် တၢ်ဆိလၢကလၢထီၣ်ပှဲၤထီၣ်လံန့ၣ် လၢဆူၣ်လၢစးလၢတၢ်စူၢ်တၢ်နာ် လၢတၢ်စူၢ်တၢ်နာ်န့ၣ် ပကဘၣ်အိၣ်ဒီးတၢ်စူၢ်နာ် တၢ်ဘူၣ်တၢ်ဘါ မ့ၢ်လၢပဆူၣ်မုာ်ပစးမုာ် ပဆူၣ်ဖှံစးဖှံ ဆူၣ်ကဖှဲစးကဖှီ တၢ်စူၢ်တၢ်နာ်လၢတၢ်ဘူၣ်တၢ်ဘါတမံၤတမံၤတကးဒံး မ့မ့ၢ်လၢပဖုတၢ်စးစနါခီဒီး အိၣ်ဝဲဒၣ်လၢတၢ်မၤဘူၣ်မၤဘါ တၢ်ထုကဖၣ်တၢ်စးမီၣ် ဖးဆူၣ်ဖးစးဒီးတၢ် စိာ်တၢ်စီၤ ကစၢ်ထူကစၢ်ယွၤ ကစၢ်စီခါ အကီၢ်လၢพระรัตนตรัย พระพุทธ พระธรรม พระสงฆ์ တၢ်စိာ်တၢ်စီၤ လီၤတံၢ်လီၤဆဲးမုာ်ခုၣ် ဖးလၢတၢ်လၢပှၤလၢအဘျုးအဖှိၣ်ဒီးပှၤ ဘူၣ်ဘါ ဘူၣ်ဘါ ဂ့ၤမိၢ်ပၢ် သရၣ်သမါ ครูบาอาจารย์ ပှၤလၢအဘျုးအဖှိၣ်ဒီးပှၤ အန့ၣ်အိၣ်လၢပဆူၣ်ပစး ပစးဂ့ၤပစးမုာ် လၢပထၢၣ်စး ပကီထုစး ဖှိၣ်ထၢၣ်ဆူၣ်ဖှိၣ်ထၢၣ်စးဒီးတၢ် ဘူၣ်တၢ်ဘါ ထၢၣ်ဆူၣ်ထၢၣ်စးဒီးမိၢ်ပၢ် ပှၤမံၤပှၤပှၢ် သရၣ်သမါ ครูบาอาจารย์ မၤတၢ်တမံၤဂ့ၤကးဂ့ၤဘၣ်ဘျီ ပလီၤထူလီၤကၢ် တၢ်လိာ်ကမံလိာ်ကမၣ်ဒီး ပထၢၣ်စးထီစး ဆံးဆံးကျၢၤကျၢၤ ဖးဆူၣ်ဖးစးအိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လီၤဆီဝဲဒၣ်လၢပကီတၢ်ဂ့ၢ်တၢ်ကျိၤ တၢ်လုၢ်တၢ်လၢ် တၢ်ဂ့ၢ်တၢ်ဂ့ၢ်လၢအဘၣ် လၢအမၢလၢပ တလိာ်ကမၣ်ဘၣ် တဟးဖျိးဘၣ် လၢတၢ်စိာ်တၢ်စီၤလၢ ศีลธรรม မၢလၢကဲဘုဆူၣ်ကဲဘုစး ပှၤလၢအဆူၣ်စးအိၣ်ဒီးတၢ်စိာ်တၢ်စီၤ အိၣ်ဒီးတၢ်လုၢ်တၢ်လၢ် အိၣ်ဒီးတၢ်ဂ့ၢ်တၢ်ဂ့ၢ်န့ၣ် လၢက တဲာ်မုၢ်တဲာ်ဖး လီၤအုလီၤစှၤန့ၣ် အတအိၣ်ဘၣ်. ပှၤလၢအလီၤအုလီၤစှၤတဲာ်မုၢ်တဲာ်ဖး အိၣ်ဒီးတၢ် လိာ်ကမံလိာ်ကမၣ်ရးန့ၣ် ခီပညီ ဆူၣ်စးတကျၢၤတအိၣ်ဒီးတၢ်ဘူၣ်တၢ်ဘါတၢ်စိာ်တၢ်စီၤ တအိၣ်ဒီးတၢ်ဂ့ၢ်တၢ်ဂ့ၢ် တအိၣ်ဒီးတၢ်လုၢ်တၢ်လၢ်ဘၣ်. လီၤဆီဝဲဒၣ်လၢတၢ်ဟးမုၢ်ဟးဖျီ, တၢ်လိာ်ကမံလိာ်ကမၣ်ဒီးတၢ်မူၤတၢ်ကွဲလၢအထုးသူၣ်ထုးသး, မ့ၢ်လၢတၢ်အိၣ်တၢ်ဆိးတဲာ်မုၢ်တဲာ်ဖးဟးဂူာ်ဟးဂီၤ အန့ၣ်ခီပညီ တုၤပလီၢ်သူၣ်ပလီၢ်သးတအိၣ်ဒီးတၢ်ဂ့ၤတၢ်ဘၣ်ဘၣ်, ပဘၣ်အိၣ်ဒီးတၢ်ဂ့ၤတၢ်ဘၣ်, အန့ၣ်ဒၣ်တမံၤ အဃိဒီးလၢတၢ်ဆံးတၢ်ကျၢၤလီၤဆီဝဲဒၣ်မၤဒ်လဲၣ်ကလဲၣ်လၢပသူၣ်ပသးန့ၣ် အအိၣ်ဒီးတၢ်ဆံးတၢ်ကျၢၤ, ပကိးတၢ်ထၢၣ်သး, ပဘၣ်ထၢၣ်သး, ထၢၣ်သးဘၣ်ဘျီပ မုၢ်ပတၢ်အိၣ်မူန့ၣ် ပတိၢ်နီၣ်တၢ်အါမံၤအါစှၤမး, တိၢ်နီၣ်တၢ်ကီ တိၢ်နီၣ်တၢ်ခဲ တိၢ်နီၣ်တၢ်လိာ်ကမံလိာ်ကမၣ်ဒ်န့ၣ် ပသးမ့ၢ်တကျၢၤဘၣ်, ဘၣ်ဘျီသးတဲာ်မုၢ်တဲာ်ဖးသး စံးဝ့စံးဝီၤ မၤလီၤဂ့ၤသးတသ့ဘၣ်, တုၤလၢပျုၢ်သံကၠီသံအိၣ်, မ့ၢ်ပမ့ၢ်မၤလိလီၤသူၣ်မၤလိလီၤသး, ပသူၣ်ပသးမ့ၢ်ဆံးမ့ၢ်ကျၢၤမ့ၢ်ထၢၣ်သးလၢတၢ်နီၢ်ကီၢ်စ့ၢ်ပှၤတၢၢ်, ပကိးတၢ်နၢ်ပၢၢ်တၢ်ခီဖျိဒီးတၢ်အိၣ်မူ, ပမ့ၢ်တိၢ်နီၣ်တၢ်လၢလီၤကီလီၤခဲလီၤအုၣ်လီၤစှၤဂ့ၤဂ့ၤဒီး တိၢ်ထံလီၤသးစ့ ထၢၣ်လီၤသးကျၢၤ တမ့ၢ်လၢပသူၣ်သးတဲာ်မုၢ်တဲာ်ဖးဘၣ်. အန့ၣ်ကဲတၢ်လၢအလိၣ်ဒိၣ်, ကထၢၣ်သး ကွၢ်လီၤသး, ပဘၣ်မၤလိက့ၤ, မၤလိသူၣ်မၤလိသး, ထုသူၣ်ထုသး, စံးတၢ်ဖးဝးနးတနီၤ မ့ၢ်လၢပသူၣ်ကျၢၤသးကျၢၤ ဖးသးဂၢၢ်, မ့ၢ်သူၣ်သးအိၣ်ဒီးတၢ်ဆှံ, ဆှံ, လီၤဂာ်ကခုဒီးကကဲထီၣ်က့ၤတၢ်နၢ်ပၢၢ်တၢ်ခီဖျိ ပကိးလၢပညါ အန့ၣ်န့ၣ် ကဲတၢ်လၢအလိၣ်ဒိၣ်ဒီးက့ၤ မုၢ်ဆ့ၣ်ဂီၤဟါ ဂီၤတမံၤဒီးန့ၣ် တၢ်ဟူးတၢ်ဂဲၤ, တၢ်ဟူးတၢ်ဂဲၤလၢပ မုၢ်ပတၢ်အိၣ်မူ တၢ်တဲလၢဂီၤနီၢ်ခုၣ်တုၤလၢမုၢ်ခံမုၢ်ဟါ ပကဘၣ်ရၤလီၤဘၣ်က့ၤ, ရၤလီၤဘၣ် အန့ၣ် ပကစၢ်တဝဲတဂၤဂၤ မ့မ့ၢ်လၢတၢ်အိၣ်စ့ၢ်ကီးဒီး လၢပအိၣ်စ့ၢ်ကီးန့ၣ်ဒီး ပကဘၣ်မၤပသးလၢတၢ် တိစၢၤတၢ်မၤစၢၤ, ပကဘၣ်တိစၢၤလၢအသး မၤစၢၤလၢအသး အါနီၢ် ဒီးတၢ်အိၣ်တၢ်စၢၤတၢ်လၢထီၣ်ပှဲၤထီၣ်အိၣ်, အါနီၢ် လၢတၢ်အိၣ်တၢ်ဆိး လၢထီခိၣ်ချၢတဘ့ၣ်ညါန့ၣ် လီၤနးလီၤကျံ ဘၣ်ကိၢ်ဘၣ်ဂီၤ ဘၣ်နးဘၣ်ကျံ ခုၣ်ထီၣ်ခုၣ်လီၤဒီးက့ၤ အန့ၣ်ပှၤလၢတၢ်အိၣ်ဒီးဘၣ်နီၢ် ပှၤလၢတၢ်တအိၣ်ဘၣ်, ပှၤလၢတၢ်တအိၣ်ဘၣ်ဒီး စံးဘျုးစံးဖှိၣ် မၤဘျုးမၤဖှိၣ်ဂ့ၤပှၤလၢအဘျုးအဖှိၣ်ဒီးပှၤ, တၢ်လၢပမၤသ့မၤသ့ အန့ၣ်တၢ်ကၠိစၢၤမၤစၢၤလၢအသးန့ၣ် အမၢလၢတၢ်မုာ်တၢ်ခုၣ်အိၣ်ဒီးမံၤယဲက့ၤ ဟ့ၣ်လီၤလၢအသး တိစၢၤလၢအသး, တၢ်နးတၢ်ကျံလၢအခုၣ်ထီၣ်, ပမ့ၢ်တိစၢၤမၤစၢၤလၢအသးဒီး တၢ်နးဒီးကဘီၣ်လီၤ. ပှၤဟ့ၣ်လၤဒီးဟ့ၣ်လီၤလၢသူၣ်တုၤလီၤသးတုၤလီၤ, တိစၢၤမၤစၢၤလၢသူၣ်သး လၢကမုာ်ကခုၣ်သပှၢ်တၢၢ် ပှၤလၢန့ၣ်တိစၢၤ, ပှၤလၢပတိစၢၤအီၤဒီး မုာ်ခုၣ် ဒ်သိးသးခီသးခီန့ၣ် တၢ်မုာ်တၢ်ခုၣ်ကအိၣ်ဝဲဒၣ်, ကဘၣ်တိစၢၤမၤစၢၤလၢအသး, မုၢ်ဆ့ၣ်ဂီၤဟါ တၢ်အိၣ်တၢ်ဆိးတၢ်ခဲန့ၣ် ပှၤလၢအသူၣ်ဂ့ၤသးဂ့ၤ, ပှၤလၢအသူၣ်သးအိၣ်ဒီးတၢ်တိစၢၤမၤစၢၤအိၣ်ဒံးရၣ်, ဒီးပှၤလၢ လီၤနးလီၤကျံဒီး အတၢ်မုာ်တၢ်, အတၢ်မုာ်ဒီးအိၣ်, ပှၤဟ့ၣ်လၤဒီးအတၢ်မုာ်, ပှၤန့ၢ်ဘၣ်ဒီးတၢ်မုာ်, အန့ၣ်လၢတၢ်နီၢ်ကီၢ်, အါနီၢ် လၢပနၢ်ဟူဘၣ်တၢ်ကစီၣ်, ဘၣ်ဘျီတုၤလၢပတိၢ်နီၣ်ဘၣ်လၢပကစၢ် ပှၤလၢအကူၣ်တၢ်လီတၢ်, မၤလီၤနးမၤလီၤကျံအသး, တမ့ၢ်တၢ်နီၢ်ကီၢ်ဘၣ်, ခီပညီကူၣ်တၢ်, တဲတၢ်စးလီၤနးစးလီၤကျံ, ဟီဃီဒီးကူၣ်န့ၢ်ပှၤကျိာ် ကူၣ်န့ၢ်ပှၤစဲ ကူၣ်န့ၢ်ပှၤတၢ်ဃၢတၢ်ဃီၣ်, ကူၣ်တၢ်လီၤတၢ် အိၣ်ဒီးရးဒီးက့ၤ မၢလၢပပှၤလၢအစူၢ်ဂ့ၤစးဂ့ၤ စူၢ်အိၣ်ဒီးတၢ်ဘူၣ်တၢ်ဘါ စူၢ်စးအိၣ်ဒီးတၢ်ဘူၣ်တၢ်ဘါ ကမၤဘူၣ်တၢ်တမံၤ ကတိစၢၤတၢ်တမံၤတကးတကး ဆိကမိၣ်ကီး မ့ၢ်မ့ၢ်စပှၤတၢၢ်ဧါ တမ့ၢ်စပှၤတၢၢ်ဧါန့ၣ် တီၢ်ခဲန့ၣ် တၢ်တိစၢၤမၤစၢၤ တၢ်မၤဘူၣ်မၤဘါ ပဘၣ်ဆိကမိၣ် ပဘၣ်ကွၢ်ထံကွၢ်ဆး ဃုခီၣ်ထံးခီၣ်လိၤ လီၤတံၢ်လီၤဆဲး စလၢပကဘၣ်တိစၢၤမၤစၢၤတၢ် ပတဲအ့ၣ်တၢ်တိစၢၤတဘၣ်ဆိကမိၣ်ဧါ နတိစၢၤဒီးဝံၤဒီးဝံၤ ဟ့ၣ်လီၤလံ သးမုာ်လံ အန့ၣ်ခါန့ၣ်မ့ၢ်ဘၣ်ဘျီ ပလဲၤတိစၢၤပှၤလၢမ့ၢ်တဘၣ်ဘၣ် ပှၤလၢအကူၣ်တၢ်လီၤတၢ် ဃီဃီဒီး အကဲတၢ်ဟးဂူာ်ဟးဂီၤ အန့ၣ်တၢ်ဟး တၢ်စူၢ်စးလၢတၢ်တအိၣ်တၢ်ဆိးတီၢ်ခဲအံၤ န့ၣ်ဟ့ၣ်လၢပကမၤဘူၣ်တၢ်မၤဘူၣ်တၢ်လၢအဘၣ် လၢဘၣ်ဂ့ၤဘၣ်ကျိၤ လၢလီၤတံၢ်လီၤဆဲး ဒီးနီၢ်ကပမုာ်ဒီးပှၤမုာ်ဒီးပကဃၢၤဝံၤဒီး အမုာ်ဒီးတၢ်အိၣ်တၢ်ဆိးတၢ်ဆံးတၢ်ကျၢၤဒီးက့ၤ အန့ၣ်လၢတၢ်တိစၢၤမၤစၢၤတၢ်ဟ့ၣ်လီၤ ဃီဃီဒီးတဘၣ်မၤတၢ်လၢအဘျုးအိၣ်တဲဒၣ် မၤဘျုးတၢ် ပအိၣ်တၢ်ဆိးန့ၣ် ပဘၣ်မၤဘျုး မၤဘျုးလၢတၢ်ဒီဂီၢ် ပဘၣ်မၤဘျုးတၢ်လၢအကဲဘျုး တမ့ၢ်မၤတၢ်မံၤဂ့ၤကၢ်ဂ့ၤ ကဲဘျုးထဲကစၢ် တကဲဘျုးဒီးတၢ်ဒီဂီၢ် ကဲဘျုးဒီးပကဃၢၤဘၣ် အန့ၣ်တဂ့ၤဘၣ် အဂ့ၤတဲဒီးပဘၣ်မၤဘျုးလီၤ ပကစၢ်န့ၣ်ပဘၣ်မၤ မၤဘျုးဒီးပကဃၢၤ မၤဘျုးလီၤဆီဒၣ်လၢတၢ်ဒီဂီၢ်လၢပန့ၢ်စ့ၢ်ကီး အါနီၤနီၤ ဒ်လၢအတၢ်လၢထီၣ်ပှဲၤထီၣ်အိၣ် တိစၢၤမၤစၢၤမၤထီၣ် ဒ်သိး တၢ်ဆါစၢ်မၤထီၣ် တၢ်လီၢ်တၢ်ကျဲ ဂ့ၤဂ့ၤ တၢ်တိစၢၤမၤစၢၤ မ့ၢ်လၢအကဲဘျုးဒီးပကဃၢၤတၢ်ဒီဂီၢ် လၢဇံၣ်လၢဃီအဂီၢ် လၢထံလၢကီၢ်အဂီၢ် ရၣ် လၢတၢ်စ့တၢ်ဘၣ်မ့ၢ်အိၣ်ဒီးပှၤ ဒီးပကဘၣ်မၤတၢ်လၢအကဲဘျုးကဲဖှိၣ် လၢကဲဖှိၣ် ဃီဃီဒီးတၢ် လၢ အမုၢ်အခုၣ်ဒီးတမံၤဒီး လီၤဆီဒၣ်လၢပတၢ်အိၣ်တၢ်ဆိးတဂၤတဂၤ မ့ၢ်လၢတၢ်ကမုာ်ဒီးတမံၤဒီးန့ၣ် တဲဝဲ ပကဘၣ်အိၣ်ဘၣ်အီၤ လၢအဂ့ၤလၢအဘၣ် လၢအမီဘၣ်ထါဘၣ် လၢတၢ်အိၣ်တၢ်အီၣ် တပအိၣ်န့ၣ် ပအိၣ်ဒ်လဲၣ်ကလီၤ, ပကဘၣ်အီၣ်ဒ်လဲၣ်ကလီၤ. တၢ်အီၣ်န့ၣ် မၤလီၤနးလီၤကျံၤပှၤကညီရၣ်ခုထီၣ် ပှၤကညီလၢ အိၣ်တဘၣ်အီၣ်တစ့ဘၣ်, အီၣ်တစ့ဘၣ် တမ့ၢ်လၢအတၢ်တအိၣ်လၢအီၣ်ဘၣ်, အတၢ်အိၣ်လၢအီၣ်မ့ၢ်ညါအီၣ်တစ့ဘၣ်, တၢ်မ့ၢ်အီၣ်အီ တၢ်အီၣ်န့ၣ် မၤလီၤနးလီၤကျံၤပှၤန့ၣ် တမ့ၢ်တၢ်ကစၢ် ပှၤကညီတဲဖးလီၤဝဲဒၣ်န့ၣ် ဘၣ်ဃးလၢတၢ်အီၣ်န့ၣ် ဖိဆန့ၣ်မးတၢ်ယူတၢ် တဲတၢ်အီၣ်န့ၣ် အီၣ်မီၢ်မ့ၢ်အမီၢ်ဘၣ် အီၣ်မ့ၢ်အကြၢး အီၣ်ဝဲအီၣ်လၢ အကဲဘျုးကဲဘျုး အီၣ်မီၢ်ဘၣ်မီၢ်ဘၣ် အန့ၣ်မ့ၢ်လၢပအိၣ်မုာ် တၢ်လၢတၢ်ပှဲၤတၢ်အိၣ် ဘၣ်မံမံၤတၢ်ဂ့ၤအီၣ်ဒီးအီၣ်, တၢ်တဂ့ၤအီၣ်ဘၣ်တဘၣ်အီၣ်ဘၣ်. တီၢ်ခဲန့ၣ် တၢ်အီၣ်လၢတကဲဘျုးဘၣ်န့ၣ် ရၣ် အကွံာ် အကွံာ် မ့ၢ်ကဒီးတကဲဘျုးဘၣ် အိၣ်ခၢထီၣ်ဒီးက့ၤ ရၣ် အီၣ်ဝံၤဒီးဘၣ်ကိၢ်ဘၣ်ဂီၤဘၣ်နးဘၣ် တိခိၣ်န့ၣ်ကွံာ်ညီ ဂီၤဒ်အီၣ်ဒ်နးဒ်အီၣ်ဒ် ဘၣ်န့ၢ်ဘၣ်တၢ်အၢတၢ်သီ အန့ၣ်ပဘၣ်ဆိကမိၣ်ထံဆိကမိၣ်ဆး ကွၢ်ထံကွၢ်ဆးမုၢ်နီၢ်လၢတၢ်အီၣ်တၢ်အီ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ အန့ၣ် ဒီးတမံၤဒီးနီၤ အန့ၣ်တၢ်အီၣ်တၢ်အီန့ၣ် မၤလီၤနးလီၤကျံၤပှၤက့ၤ အန့ၣ်ဒီးတမံၤဃီဒီးတၢ် ပကိးလၢတၢ်ဟူးတၢ်ဂဲၤ လၢပတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ ပဘၣ်အံးဆဲးကွၢ်ထွဲလီၤပတၢ်အိၣ်မူမုၢ်ဆ့ၣ်ဂီၤဟါ လၢပကစၢ်ဒၣ်ဝဲ လၢကကြၢးဘၣ်တၢ်ဘၣ် တၢ်အိၣ်မူမုၢ်ဆ့ၣ်ဂီၤဟါန့ၣ် ပမ့ၢ်တနၢ်ပၢၢ်တၢ်အိၣ်မူတၢ်နီၢ်ကီၢ်ဘၣ်န့ၣ် ဘၣ်ဘျီ ပလဲၤကျဲလိာ်ကမံလိာ်ကမၣ်ကီး, ပဘၣ်ကွၢ်ဆွဲ တၢ်မၤလဲၣ်ခါလဲၣ်လၢအဂ့ၤမး တၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါန့ၣ် အါနီၤလၢအမုၢ်အတၢ်အိၣ်မူလဲၤကျဲတဘၣ်ဘၣ် အိၣ်ခၢထီၣ်ဒီးက့ၤ, ပကဘၣ်မုၢ်အီၤဒ်လဲၣ်ကလီၤ. ဘၣ်ဘျီတၢ်စးလီတၢ်ဘၣ်စးဒီးတၢ်နီၢ်ကီၢ် အတလဲၤစကြဲးဘၣ်. ပတၢ်နီၢ်ကီၢ်စ့ၢ်ပှၤတၢၢ် ပတၢ်အိၣ်မူလဲၤဝဲတကး, ဘၣ်ဘျီပတၢ်စူၢ်ဘၣ်တၢ်စးဘၣ် တၢ်စးလီ လၢအဒိၣ်လၢအထီလဲၤဝဲဒၣ်တကျိၤစဲး, ဘၣ်ဘျီတၢ်အိၣ်မူလဲၤတကျဲတဘၣ်လီၤ. ပမၤမုာ်မၤဝဲ ဒ်သိးပခုထီၣ် ပကဲပှၤကစၢၢ်, ပှၤကစၢၢ် ပမၤဆံးဖိ ပမၤဃုဖိ, ဘၣ်ဘျီတၢ်လၢတၢ်ပှဲၤထီၣ်လၢပကလဲၤဆူ လၢအဒိၣ်လၢအထီလၢ ဒ်သိးညီပစးန့ၣ် ဘၣ်ဘျီတလၢတၢ်ပှဲၤထီၣ်ဘၣ်. တၢ်မိၣ်ဒိၣ်စးမၤထီစး တၢ်မိၣ်ကဲစးလၢတၢ် လၢဘၣ်ပစးန့ၣ် ဘၣ်ဘျီပလဲၤတတုၤဘၣ် ဘၣ်ဘျီဒီး လီၤကီၢ်လီၤခဲအိၣ်ဒီးက့ၤ, န့ၣ်တၢ်ဘၣ်စးလၢတၢ်အိၣ်တၢ်ဆိး တၢ်မၤမုာ်မၤဝဲ မၤလၢ မၤစ့မၤစ့မၤဘၣ်မၤကြၢးဘၣ် တၢ်ဘၣ် တၢ်ဘၣ် ကွၢ်ပကဃၢၤလၢ အဒိၣ်န့ၢ်ပှၤထီန့ၢ်ပှၤ ပှၤရၤလဲာ်ဘၣ်. ထိၣ်သတြီၤပစးဒီး ပကဃၢၤလၢအလၢထီၣ်ပှဲၤထီၣ်ရၤလဲာ်တဂ့ၤ. မၤဒ်လဲၣ်က ခုထီၣ်ဒ်လဲၣ်ကလဲၣ် တိၢ်နီၣ်ဒ်လဲၣ်ကလဲၣ် မၤလၢ အလၢထီၣ်ပှဲၤထီၣ်န့ၣ်ဒီး အကဲတၢ်လၢတၢ်မုာ်ဒီးတမံၤဒီးက့ၤ အန့ၣ်ဒီးတမံၤဒီး အန့ၣ်ဒီးတမံၤ ဃီဒီးတမံၤဒီးန့ၣ် ဟ့ၣ်လၢပ အိၣ်ဒီးတၢ်ခီဖျိလၢတၢ်နီၢ်ကီၢ်လၢပတိၢ်နီၣ်မုၢ်ဆ့ၣ်ဂီၤဟါန့ၣ်, ပတိၢ်နီၣ်မုၢ်ဆ့ၣ်ဂီၤဟါ တၢ်အိၣ်မူလၢပတိၢ်နီၣ်မုၢ်ဆ့ၣ်ဂီၤဟါ လၢအကြၢးလၢတၢ်လၢအဂ့ၤလၢအဘၣ်န့ၣ်မး, အန့ၣ်န့ၣ်တၢ်အိၣ်မုာ်တၢ်အိၣ်ခုၣ်မုၢ်ဆ့ၣ်ဂီၤဟါ ပမ့ၢ်နၢ်ပၢၢ်ခီဖျိန့ၣ် ပတၢ်အိၣ်မုာ်အိၣ်ခုၣ်စ့, အိၣ်မုာ်အိၣ်ခုၣ်စ့, တၢ်သိၣ်တၢ်သီ ဒီးအိၣ်ခုၣ်ထီၣ်ခုၣ်လီၤ, ဒီးခဲလီၤဆီဝဲဒၣ်လၢတၢ်အိၣ်တၢ်ဆိးထီၣ်ခဲန့ၣ် ပဃုန့ၢ်တၢ်နၢ်ပၢၢ်ခီဖျိန့ၣ်အိၣ်ရၣ် ကျဲရၣ် ပထံလၢမဲာ်, နၢ်ဟူလၢပနၢ်, တိၢ်နီၣ်လၢပကစၢ်, ခုၣ်ထီၣ်ခုၣ်လီၤ, အိၣ်လၢပှဲၤဒၣ်တဂၤတဂၤ ပဃ့န့ၢ်ဒ်လဲၣ်ကလီၤ. မ့ၢ်ဒ်လၢတၢ်လီၤအုၣ်လီၤစၢၤ တၢ်လၢတဂ့ၤတဘၣ်ဘၣ်န့ၣ် ခုၣ်ထီၣ်ခုၣ်လီၤဒီးက့ၤ, ပမ့ၢ်ဃုန့ၢ်အီၤစ့ၢ်ကီးကး, ဒီးခဲန့ၣ် တၢ်အိၣ်တၢ်ဆိးဘၣ်ပလီၢ်တရၣ် မုၢ်ဆ့ၣ်ဂီၤဟါ ပကနၣ်ဒီးတၢ်ကစီၣ်ကွၢ်ဒီးတၢ်ကစီၣ် အကဲတၢ်ကူၣ်တၢ်လီၤ အိၣ်ဒီးခုၣ်ထီၣ်ခုၣ်လီၤဒီးက့ၤ, တၢ်လိၤတၢ်တီတပီၢ်အိၣ်လၢ ဟီၣ်ခိၣ်ချၢပှၤကညီဆူၣ်စးနီၣ်က့ၢ်လၢၤဘၣ်. တၢ်ဂ့ၤခုၣ်ထီၣ်ဒီးတခုၣ်ထီၣ်, တၢ်တဂ့ၤခုၣ်ထီၣ်ဒီးခုၣ်ထီၣ် အန့ၣ်န့ၣ် ပကဘၣ်ပလီၢ်ပဒီဒီးစးရၣ် လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါတီၢ်ခဲအံၤ ကိးမံၤကိးကးလၢအခုၣ်ထီၣ် ဘၣ်ထုးလီၤစးနီၤ ထုးလီၤစးကျၢၤကျၢၤ, ဖီၣ်ဃာ်တၢ်ဘူၣ်တၢ်ဘါ ဖီၣ်ဃာ်တၢ်သိၣ်တၢ်သီ ဖီၣ်ဃာ်တၢ်လၢတၢ်လၢ် တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ ဆံးဆံးကျၢၤကျၢၤလၢလၢပှဲၤပှဲၤ ဒီးပထုးစးကျၢၤ တုၤမ့ၢ်ဟးမံၤဟးဖျိးက့ဘၣ်. အန့ၣ်တၢ်ဆိမိၣ်ဆိကမိၣ် ဒိၣ်ဒိၣ်ဆံးဆံးလၢတၢ်ဆၢကတီၢ်မုၢ်ဆါတၢ်တနံၤညါအံၤ အိၣ်ဝဲဒၣ်ထဲတၢ်တၢ်ဒ်အံၤ တၢ်တနံၤညါအံၤ မ့ၢ်တၢ်စ့တၢ်ကတိၤ တၢ်တိဒိၣ်တိကၠိ အိၣ်ကၠ မ့ၢ်အိၣ်ဒီးတိဒိၣ်တိကၠိစ့ လၢဘၢၣ်ထိလၢစး 0899550219 အန့ၣ်တၢ်ဆၢကတီၢ်လၢမုၢ်ဆါတၢ်တနံၤညါအံၤ တၢ်နံၤညါအံၤ မုၢ်နံၤမုၢ်သီတၢ်လံ, လိၣ်ဂီၤနံၤဒီး မုၢ်နံၤမုၢ်သီခံ တနံၤညါလါ ထီၣ်ဝဲဒၣ် 14 သီ လိၣ်ဂီၢ် 15 သီ ပအိၣ်တအိၣ်လါပှဲၤ လိၣ်ဂီၢ်န့ၣ် ပအိၣ်လါပှဲၤလံ လါဃီပှဲၤလံ လါဃီပှဲၤ ဆိကမိၣ် ဘိးဘၣ်သ့ၣ်ညါ တုၤလၢကစၢ်တူၢ်ကစၢ်သီခါ ကီလၢ် ဝၣ်ကီလၢ်အစိၤလၢအအိၣ်လၢ เขต ศูนย์อบรมศีลธรรม บ้านวัดจาน ဂ့ၤဂ့ၤ อำเภอกัลยาณิวัฒนา ဒီးอำเภอညီ အဃိဒီး ကဲနၤတစံၣ်တစံၣ် ဆိကမိၣ် တမိၣ်တိဒိၣ်တိကၠိ တဲ စကံးစကီ တန့ၢ်တိၢ်နီၣ်အဖးစံၣ်လံ လၢအိၣ်ဖှိၣ်စ့ၢ်ကီးလၢ နိၣ်ဂီၤခံ လိၣ်ဂီၢ်နံၤနီၤ ပနးဒီး 9 နၣ်ရံၣ်န့ၣ် ပအိၣ်တအိၣ်လါခလီနီၤ လၢတၢ်ဖံးတၢ်မၤ ရးကၠီဂ့ၤ တဘၣ်ပစုၣ်ဘၣ် ရးကၠီဂ့ၤ ပြးဂၤန့ၣ် ခီဆၢ ပအိၣ်တအိၣ်လါပှဲၤ ဟဲအိၣ်ကွံာ်စ့ၢ်ကီး အိၣ်ဖှိၣ်အိၣ်တံၤ တဲစကံးတဲစကီ အလိၣ်ဒိၣ် လၢတၢ်လၢ ဒ်သိးတဲမုၢ်ဂီၢ်န့ၣ် ပမၤတဲတၢ်မၤဘူၣ်မၤဝဲတ สนใจ တဖးစါလၢတၢ် ဘူၣ်တၢ်ဘါတၢ်သိၣ်တၢ်သီတၢ်လုၢ်တၢ်လၢ်တၢ်ဂ့ၢ်တၢ်ကျိၤလၢဘၣ်ဒီး ပဟးဖျိး ဟးဖျိး အတဆံးတကျၢၤဘၣ် ပဘၣ်မၤစကြဲးစကြဲး မၤ လီၤဆီဒၣ်ဒီးတၢ်အိၣ်တၢ်ဆိးဒီးခဲအံၤန့ၣ် တၢ်ပျီပူၤန့ၣ်ရးနာ်က့ မၤအလီၢ်ပကီ အဟဲမၤလီၤကထၢက့ၤတၢ် လၢသူၣ်လၢသးရးလံ ပကဘၣ် တိစၢၤမၤစၢၤလၢအသးဒီးတနီၤ အဃိဒီးပဘၣ်ထၢၣ်သး လၢတၢ်ဆံးတၢ်ကျၢၤလၢသူၣ်လၢသးလၢတၢ် ဘူၣ်တၢ်ဘါတၢ်သိၣ်တၢ်သီကီတနီၤက့ၤ လၢပက ကဲဒံးကဲဒိးက့ၤဒီးဖိလံၤဆူမဲာ်ညါနၤက့ၤ အန့ၣ်တၢ်ဆၢကတီၢ်မုၢ်ဆါတၢ်နံၤညါအံၤ မုၢ်ဂီၤခီလၢကီၢ်ညါအံၤဒီး ပကဆိတ့ၢ်တၢ်ရဲၣ်လီၤကျဲၤလီၤ ဝဲဒၣ်ပှဲၤဒၣ်အံၤ ကနၣ်ဒီးတၢ် ဆၢမံၤဆိကမိၣ် တၢ်သံၣ်ခီသံၣ်ညါ တၢ်နၢ်ပၢၢ်ခီဖျိ အဂုၤအဂၤ လဲၤဝဲဒၣ် ဆူမဲာ်ညါနၤက့ၤ တတီၤတုၤ တတီၤတုၤ အန့ၣ်တၢ် ဘျုးကိးဒံကိးဂၤ